ဂၤလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်တဘျီကဒီး ခီဖျိလၢအဝဲဒၣ် ကညီတၢ်ကစီၣ်အဝဲ update ဝဲဒၣ်ဘၣ်ဃးဒီးတၢ်ဒုးလၢအကဲထီၣ်ဝဲဒၣ်သးလၢ ရွှေကုက္ကို တကပၤန့ၣ် အဃိန့ၣ်ဒီး လၢယိၤတၢ်ကစီၣ်ဒီးယလိၤဝဲဒၣ်ဃီ ဘၣ်ဆၣ်သနာ်က့ဒီးအလီၤတံၢ်လီၤဆဲးန့ၣ်တအိၣ်ဘၣ်နီၤ. အဃိသတးန့ၣ်ဒီး ယဟံးန့ၢ်ကဒီးဝဲဒၣ်လၢ KIC အတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢတၢ်ဒုးဆဲးကဲထီၣ်လၢ ရွှေကုက္ကို ဝ့ၢ်သီကပၤ လီၢ်ကဝီၤကမျၢၢ်အဂၤ 3000 ဃၣ်ဃၣ် ဘၣ်ဃ့ၢ်ထီၣ်လၢယိၤကီၢ်ပူၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ ဒီးလီၤတံၢ်လီၤ ဖဲပထံၣ်ဘၣ်လၢတဘျီလၢ်လၢ်နီၤ ဖဲတၢ်ခးလိာ်သး ဖဲတၢ်ဒုးတၢ်ယၤမ့ၢ်ကဲထီၣ်န့ၣ်ဒီး ပှၤလၢအဘၣ်တူၢ်တၢ်န့ၣ်ဒုးမ့ၢ်ဒၣ်ပှၤသဝီဖိလီၤ. အဝဲန့ၣ်ဒုးတခိၣ်တပတီၢ်လီၤ. ပှၤသ့ၣ်တဖၣ်န့ၣ် တမ့ၢ်ပှၤဘၣ်ထွဲဘၣ်ဃးလိာ်သးဒီးဒုးယၤတကပၤဘၣ်. အဃိသတးအသုဝဲသ့ၣ်တဖၣ် ဒ်သိးဒီးသးသမူကထူၣ်ဖျဲးအဂီၢ် လၢတၢ်ပျံၤတၢ်ဖုးဒီးဘၣ်စံၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲ KIC ကွဲးလီၤဝဲဒၣ်လၢစံၣ်ဝဲဒၣ်လၢယိၤကီၢ်န့ၣ် အဂၤ 3000 ဃၣ်ဃၣ်ညါနီၤ. ဘၣ်ဆၣ်သနာ်က့ ယလူၤကွၢ်ကဒါက့ၤလၢတၢ်ကစီၣ်ဘၣ်တခါခါနီၤ ကွဲးလီၤဝဲဒၣ်န့ၣ် ဘၣ်တဘၣ်ကတုၤလၢအဂၤ 8000 ညါ တဲဝဲဒၣ်ဒ်န့ၣ်လီၤ. တမံၤဂ့ၤတလၢ်ဂ့ၤနီၤ တၢ်ကစီၣ်ဃီန့ၣ် ကွဲးလီၤဝဲဒၣ်ဖဲလါအ့ဖြ့ၣ် 6 သီ 2023 နံၣ် KIC ကွဲးလီၤဝဲဒၣ်ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖးလၢ်တဲဝဲဒၣ်လၢ မြဝတီ ကလံၤစိး ရွှေကုက္ကို ကာစီနို တရူးဝ့ၢ်သီကပၤန့ၣ် စးထီၣ်လၢလါအ့ဖြ့ၣ် 5 သီတုၤလၢ 6 သီအနံၤ တၢ်ဒုးကဲထီၣ်ဝဲ လၢတၢ်ပၢၢ်ဆၢသုးပာ်ဖှိၣ်ဒီးပယီၤသုး သုးခိးကီဆၢ BGF သုးပာ်ဖှိၣ်အဘၢၣ်စၢၤအဃိ လီၢ်ကဝီၤကမျၢၢ်အဂၤ 3000 ဘျဲၣ် ဘၣ်လဲၤစံၣ်ထီၣ်လၢယိၤကီၢ်တကပၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်ဒီး တၢ်ဒုးန့ၣ် ဆဲးကဲထီၣ်ဝဲဒၣ်သးခံသီဘူးတးလံနီၤ, 5 သီတသီဒီး 6 သီတသီနီၤ, မြဝတီ ကလံၤစိး တဲဝဲဒၣ် ရွှေကုက္ကို ကာစီနို တရူးဝ့ၢ်သီနီၤ, ကိးလၢတရူးဝ့ၢ်သီနာ်က့တကမၣ်ဘၣ်နီၤ, အဝဲကိးလၢ ရွှေကုက္ကို ဝ့ၢ်သီန့ၣ် မၤသးတမျိုးဒံးနီၤ, တၢ်တရူးလဲၤလဲၤလဲၣ်မ့ၢ်တဲလိၤလိၤဖဲန့ၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖးလၢ်နီၤ, တဲဝဲဒၣ်ပှၤဟဲစံၣ်န့ၣ် 3000 ဘျဲၣ်လံ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ပှၤမၤစၢၤပှၤစံၣ်မှံဟးဖျိးတဂၤစံးဝဲ ဖဲမဟါန့ၣ် လၢသ့ၣ်ကၤယၣ်သဝီနီၤ ကျောက်ဖျာ သဲပုံ ထံကီၢ်ထီ ရွှေကုက္ကို ကဝီၤဒ့တၢတဖၣ်န့ၣ် ပှၤစံၣ်ထီၣ်ကအိၣ် 2000 ဘျဲၣ်ညါ တုၤလၢတဂီၤညါအံၤန့ၣ် တၢ်ဒုးကဲထီၣ်ဒံးအဃိ တုၤလၢခဲအံၤ ပှၤဟဲခီဃီၤထံကျိဘၣ်အဖၢလီၤ. ခီပညီဘၣ်အဖၢန့ၣ်လီၤ. ယိၤသုးတပျဲက့ၤဝဲလၢကီၢ်ပယီၤတကပၤန့ၣ်ဒံးဘၣ်, ပှၤဃ့ၢ်ထီၣ်ကအိၣ်လၢအဂၤ 3000 ဘျဲၣ်လံ အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ပှၤလၢ အမၤစၢၤပှၤဃ့ၢ်မှံဟးဖျိးနီၤ, ပှၤစံၣ်တၢ်ဒုးသ့ၣ်တဖၣ်န့ၣ်တဂၤ အဝဲတဲပျးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်တခါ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 ကလးနီၤ, ဖဲမဟါတနံၤန့ၣ်ဒီး တဲဝဲဒၣ်ကဘၣ် 2000 ဘျဲၣ်လံနီၤ, လၢပှၤဟဲခီဃီၤဝဲဒၣ် လၢယိၤကီၢ်တပၤ မ့ၢ်တုၤလၢတနံၤညါအံၤဒုး တဲဝဲကဘၣ်လၢ 3000 ဘျဲၣ်ညါလံ တဲဝဲဒၣ်ဒ်န့ၣ်နီၤ, ဒီးအဝဲတၢ်ကတိၤအကျါတထံၣ် တဲဝဲပှၤဟဲခီဃီၤထံကျိဘၣ်အဖၢလီၤနီၤ, ယိၤသုးတပျဲက့ၤအဝဲသ့ၣ်လၢကီၢ်ပယီၤတပၤန့ၣ်ဒံးဘၣ်. အဝဲန့ၣ်မ့ၢ်တၢ်ကတိၤတခါလၢပကနၣ်အီၤဒ်မုာ်ဘၣ်ပှၤနီၤ, ဘၣ်မနုၤအဃိသတးလဲၣ် ဖဲတၢ်ကီတၢ်ခဲဒ်အံၤအဆၢကတီၢ်ခါဒီး ပဆၢမုၢ်လၢ်လၢအသုဝဲသ့ၣ်တဖၣ်နီၤ လၢယိၤ ပှၤဘၣ်မူဘၣ်ဒါနီၤ သ့ၣ်တဖၣ်အဝဲကနၢ်ပၢၢ်ပှၤစ့ၢ်ကီးန့ၣ်လီၤ. တမံၤဂ့ၤတလၢ်ဂ့ၤဒီး ပကနၣ်အီၤဘၣ်ပသးမုာ်နီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်လီၢ်ကဝီၤကမျၢၢ် လၢအဃ့ၢ်ထီၣ်တဖၣ်န့ၣ် တၢ်ဒုးအိၣ်အဝဲသ့ၣ်လၢကျီကရၢ ရီဘၢၣ်ကျိာ်ပူၤ ဒီးတၢ်ဆီၣ်ထွဲမၤစၢၤလၢ အလိၣ်သ့ၣ်တဖၣ်န့ၣ် ကၠီၣ်တဲၣ်ကရူၢ်ကရၢဒီးပှၤဘၣ်မူဘၣ်ဒါတဖၣ်ဆီၣ်ထွဲမၤစၢၤဝဲအဂ့ၢ်န့ၣ် ပှၤမၤစၢၤပှၤဃ့ၢ်မှံဟးဖျိးတဂၤဃီန့ၣ် စံးအါထီၣ်ဝဲန့ၣ်လီၤ. အဝဲန့ၣ်ဒီး တဲဝဲဒၣ်ပှၤလၢဟဲစံၣ်အိၣ်သ့ၣ်တဖၣ် ပှၤဒုးအိၣ်သူဝဲသ့ၣ်တဖၣ်လၢကျီကရၢနီၤ လၢညါဖဲ မဲၢ်ကိၣ်က့နီၤ လၢန့ၣ်တပၤတၢ်ဒုးကဲထီၣ်သနာ်က့ ပှၤဒုးအိၣ်သူဝဲသ့ၣ်တဖၣ်လၢကျီကရၢစ့ၢ်ကီး ဒီးဘၣ်တီၤဖဲထံဆၢကီၢ်ဆၢန့ၣ် လၢကျိာ်လၢသဝီသ့ၣ်တဖၣ်န့ၣ် အိၣ်ဃုာ်စ့ၢ်ကီးဒီးကျီကရၢဖးဒိၣ်ဖးထီနီၤ. အံၤတဝီအံၤဒီး ပှၤဒုးအိၣ်သူဝဲသ့ၣ်တဖၣ်လၢကျီကရၢအပူၤစ့ၢ်ကီးတဲဝဲဒၣ်ဒ်န့ၣ်နီၤ. မ့မ့ၢ်လၢတၢ်ဆီၣ်ထွဲမၤစၢၤခီန့ၣ်ဒီး အပှၤဒုးအိၣ်လၢကျီကရၢဒီးတနီၤန့ၣ် အိၣ်လၢရီဘၢၣ်ကျိာ်စ့ၢ်ကီးတဲဝဲဒၣ်နီၤ. မ့ၢ်လၢတၢ်ဆီၣ်ထွဲမၤစၢၤန့ၣ် တဲဝဲဒၣ်လၢကၠီၣ်တဲၣ်ကရူၢ်ကရၢ ဒီးပှၤဘၣ်မူဘၣ်ဒါတဖၣ်ဆီၣ်ထွဲမၤစၢၤ ဝဲအဂ့ၢ်န့ၣ် ပှၤမၤစၢၤ okay ကဲ ပကလဲၤကနၣ်ကွၢ်အဝဲတဲဝဲဒၣ်ဒ်လဲၣ်နီၤ. တဲဝဲဒၣ်မ့မ့ၢ်လၢယိၤသဝီပူၤန့ၣ် အဝဲသ့ၣ်တပျဲနုာ်လီၤဝဲဘၣ် ပှၤကဝီၤတံၢ်ဃာ်အီၤဒီပျံၤထးဆှုၣ်မ့ၢ်နီၤ, ကရူၢ်လၢ အမၤစၢၤပှၤဃ့တၢ်ဒုးဖိတဖၣ်န့ၣ်စ့ၢ်ကီး ပှၤတဟ့ၣ်နုာ်လီၤအဝဲသ့ၣ်လၢပှၤဃ့တၢ်ဒုးဖိအိၣ်တၢ်အလီၢ်ဘၣ်. မ့ၢ်ဘၣ်သးမၤဘူၣ်လီၤန့ၣ် ဘၣ်ဟ့ၣ်လီၤလၢယိၤကရူၢ်ကရၢ ဒီးပှၤဘၣ်မူဘၣ်ဒါအအိၣ်တဆီဝံၤမး ပှၤက့ၤနီၤလီၤကဒါန့ၢ်အဝဲသ့ၣ်အဂ့ၢ်န့ၣ် စံးဝဲန့ၣ်လီၤ. အဝဲအံၤန့ၣ်ဒုး လၢညါသနာ်က့ ဖဲအပူၤကွံာ် လၢမဲၢ်ကိနက့တကပၤန့ၣ်ဒီး မၤဝဲဒၣ်ဒ်အံၤစ့ၢ်လီၤ. နကလဲၤအိၣ်ပှၤဃ့မှံဟးဖျိးသ့ၣ်တဖၣ်လိၤလိၤန့ၣ် ပှၤတဟ့ၣ်နၤအခွဲးဘၣ်, ပှၤလၢကလဲၤဟ့ၣ် ပှၤလၢအဲၣ်ဒိးလဲၤဟ့ၣ်လီၤမၤစၢၤ ပှၤလၢအဲၣ်ဒိးလဲၤဆီၣ်ထွဲ တၢ်အီၣ်တၢ်အီမးမး ဘုဘ့ၣ်ဘုသးထံဖိနိဖိသ့ၣ်တဖၣ်န့ၣ် နလဲၤလိၤလိၤတန့ၢ်ဘၣ်. နဘၣ်လဲၤမၤစၢၤခီဖျိလၢယိၤ အပှၤဘၣ်မူဘၣ်ဒါ လၢအပာ်လီၤဃာ်ဝဲဒၣ်တၢ်လီၢ်လၢပှၤကလဲၤဟ့ၣ်မၤဘူၣ်တၢ်အလီၢ်ဖဲန့ၣ်သ့ၣ်တဖၣ်ဝံၤဘျီမး ယိၤပှၤဘၣ်မူဘၣ်ဒါန့ၣ် အဝဲကလဲၤဟ့ၣ်ခီဟ့ၣ်နီၤလီၤကဒါက့ၤဝဲဒၣ်တဘျီကဒီး အဝဲန့ၣ်ပှၤလၢအမၤစၢၤတၢ် ပှၤလၢအဟူးဂဲၤဖဲန့ၣ်သ့ၣ်တဖၣ် အဝဲစံးဝဲဒၣ်ဒ်န့ၣ်န့ၣ်လီၤ. မ့မ့ၢ်လၢယိၤအသဝီပူၤဒီး တၢ်တပျဲနုာ်လီၤဘၣ် တၢ်တခါန့ၣ်လီၤတံၢ်လီၤ. ပှၤကဘၣ်ပာ်ဃာ်ဝဲဒၣ်တၢ်လီၢ်လၢ ပှၤယိၤဖိသ့ၣ်တဖၣ်အဂီၢ် မၤဒုးအိၣ်ကျဲကျီလၢပှၤသဝီပူၤ ဘၣ်တဘၣ်တညီတဒိၣ်ဘၣ်နီၤ. အဃိသတးပှၤဒုးအိၣ်အသူဝဲသ့ၣ်တဖၣ်န့ၣ် လီၤလီၤဆီဆီန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤနီၤ, တကီၢ်ခါခဲအံၤ BGF မၤအါထီၣ်အသုးနီၣ်ဂံၢ် ဒီးခီဖျိတၢ်အိၣ်သးအံၤ အိၣ်လၢတၢ်ဒုးကဆဲးဆူၣ်ထီၣ်အဃိ တနံၤအံၤ မုၢ်ထူၣ်န့ၣ် တၢ်ဒုးလီၤကယၤ ဒီးကမျၢၢ်လၢအိၣ်ကီၢ်ပယီၤပူၤတဖၣ် ဟဲခီဃီၤလၢထံကျိ ဟဲစံၣ်အိၣ်ဝဲလၢကီၢ်ကၠီၣ်တဲၣ် ခွ့ကလိာ်သဝီ သူမှဲကျိကပၤကျီၢ်ကရၢဒီး ရီဘၢၣ်ကျိာ်ပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အနီၢ်ကီၢ်လၢယိၤအဝဲဒၣ်ပဒိၣ်လၢတးကီၢ်ရ့ၣ်အတၢ်မၤနီၣ်မၤဃါန့ၣ် တၢ်လီၢ်တဘျုးတီၤညါ လၢပှၤဟဲစံၣ်ဃီၤန့ၣ် ယအိၣ်ကးလၢ phone လၢယဒိတၢ်ဂီၤမူတဖျၢၣ် အဃိယအိးထီၣ်န့ၢ်သုတသ့ဘၣ်တၢ်အဝဲ နဒိတၢ်ဂီၤမူဒ်နအိးထီၣ်တသ့ မ့ၢ်အိးထီၣ်ဝဲလီၤမၢ်လီၤ. တဲဝဲဒၣ်လၢ ဟဲစံၣ်အိၣ်ဝဲဒၣ်လၢခွ့ကလိာ်တကပၤန့ၣ် အိၣ်စ့ၢ်ကီးဝဲဒၣ် တၢ်ဒုးန့ၣ်အိၣ်လၢကဆူၣ်ထီၣ်ဃီၤတဲဝဲဒၣ်ဒ်န့ၣ်လီၤ. ဝံၤဘျီန့ၣ်ဒီး ဆူမဲာ်ညါကွဲးဝဲဒၣ်ဒ်အံၤ တၢ်အိၣ်သးခဲအံၤ ဒုးတၢ်ဒုးကဆဲးကဲထီၣ်န့ၢ်အလီၢ်အိၣ်လီၤ. လၢစွ့ကိၢ်ကိၣ် casino ကရၢပူၤန့ၣ် ပယီၤသုးဟဲတုၤဒီဒူၣ်ညါ BGF နာ်က့ ပာ်ဖှိၣ်ထီၣ်အပှၤလၢစွ့ကိၢ်ကိၣ်တကပၤန့ၣ် ပှၤကမျၢၢ်လၢစွ့ကိၢ်ကိၣ်ခီန့ၣ် BGF တမၢအစံၣ်ဘၣ်. ဟးတဲဝဲလၢ ကအိၣ်လၢကစၢ်ဟံၣ်ပူၤ တဘၣ်ဟးထီၣ်လၢတၢ်ချၢဘၣ်. တရူးတဖၣ်နာ်က့ ပှၤမၢအိၣ်လၢတၢ်သူၣ်ထီၣ်ကိးပူၤလီၤ. ပှၤတအဲၣ်ဟးထီၣ်တၢ်ချၢဘၣ်. အဂ့ၢ်န့ၣ် ပှၤအိၣ်လၢသဲပူၤတြဲၤတဂၤစံးဝဲန့ၣ်လီၤ. အဝဲန့ၣ်ဒီး တဲဝဲဒၣ်လၢ မ့မ့ၢ်လၢပယီၤသုးဒ်ခါခါအံၤန့ၣ်ဒုး ဟဲနုာ်လီၤဝဲဒၣ်လၢစွ့ကိၢ်ကိၣ်ပူၤန့ၣ်ဒုး ဒီဒူၣ်လံၤတဲဝဲဒၣ် ပာ်ဖှိၣ်ထီၣ်ဝဲဒၣ်အသးဒီး BGF သ့ၣ်တဖၣ်န့ၣ် ဒီးခီပညီဒုး တီၢ်ပာ်လီၤသးလၢခံခီခံကပၤလၢဒုး ကမၤဖၢပံးကမၤဖးဒိၣ်တၢ်လီၤ. အဃိသတးဒီးန့ၣ်ဒီး ပဘၣ်ခိးကွၢ်ကဒါက့ၤလီၤ. တၢ်ဒုးအသီမ့ၢ်အါဒုး ပှၤဘၣ်ကီဘၣ်ခဲသ့ၣ်တဖၣ်ဒီး ဘၣ်နးဒိၣ်တစဲးဖိနီၤ. တမံၤဂ့ၤတလါဂ့ၤခီန့ၣ်ဒီး ပကဘၣ်ခိးကွၢ်ကဒါက့ၤ. မ့မ့ၢ်လၢ အဝဲဒၣ် BGF သ့ၣ်တဖၣ်န့ၣ်ဒီး အဝဲတအဲၣ်ပှၤသဝီဖိသ့ၣ်တဖၣ်ဒီးဟးထီၣ်လၢတၢ်ချၢဘၣ် တဲဝဲဒၣ်ဒ်န့ၣ် တရူးသ့ၣ်တဖၣ်သနာ်က့ လၢလဲၤငါတၢ်လီၢ်လဲၤပှ့ၤဒီး လဲၤပှ့ၤလီၢ်သူၣ်ထီၣ်အဘီသူၣ်ထီၣ်အမုၢ်ဖဲန့ၣ်သ့ၣ်တဖၣ်သနာ်က့န့ၣ် ပှၤအဝဲဒၣ် ပှၤတအဲၣ်ဟးထီၣ်က့ၤဘၣ်နီၤ, ပှၤမၢအိၣ်လၢအကစၢ်ဒၢးကစၢ်လီၢ်ပူၤလီၤ တဲဝဲဒၣ်ဒ်န့ၣ်. ဒီးလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤနီၤ, တနံၤအံၤ လါအ့ဖြ့ၣ် 6 သီအနံၤ တၢ်ဒုးကဲထီၣ်လၢစွ့ကိၢ်ကိၣ်ဟီၣ်ကဝီၤ တကးဒံးဘၣ်အမဲာ်ညါ လၢမၠၣ်ဝတံၣ် မဲၢ်ကနဲသဝီ ကီးတရံးတတါပူၤ ဝၤစိၤအူကဝီၤဒ့တဖၣ်ပူၤန့ၣ်စ့ၢ်ကီး တၢ်ခးလိာ်သးဆဲးကဲထီၣ်ဝဲဒၣ်လၢ KNLA သုးပာ်ဖှိၣ် ဒီးပယီၤသုး သုးခိးကီၢ်ဆၢ BGF အဘၢၣ်စၢၤတပယူာ်ဃီအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်တၢ်ဒုးန့ၣ် တမ့ၢ်ထဲလၢကဲထီၣ်လၢ အဝဲဒၣ်တရူးဝ့ၢ်သီ တရူးစွ့ကိၢ်ကိၣ်ဝ့ၢ်သီဖဲန့ၣ်တတီၤဘၣ်နီၤ, တဲဝဲဒၣ်လၢ အဝဲမၠၣ်ဝတံၣ်လၢမဲၢ်ကနဲသဝီကီးတရံးတတါအူ တဲဝဲဒၣ်လၢန့ၣ်တပၤသနာ်က့န့ၣ် ဆဲးလဲၤလူၤက့ၤလီၤနီၤ. အဝဲဒၣ်ကညီသုးပာ်ဖှိၣ်ခးလိာ်သးဒီး BGF ဒီးပယီၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဒုးတၢ်ယၤကဲထီၣ်ဝဲဒၣ်သးလၢသုးက့ဃု, ယဆိကမိၣ်သးလၢစွ့ကိၢ်ကိၣ်တပၤ ဘၣ်လၢသုးက့နွံယၤသု လၢသုးက့ဃုဒီးသုးက့နွံအဆၢ အဟီၣ်ကဝီၤပူၤလံ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဒုးတၢ်ယၤသ့ၣ်တဖၣ်အတၢ်ကစီၣ်, မ့မ့ၢ်လၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးခီန့ၣ်ဒုး ယဆိကမိၣ်တၢ်ကအိၣ်လီၤ. ခံခီခံကပၤလၢာ်န့ၣ် ဘၣ်ဆၣ်နာ်က့န့ၣ်ဒီး တၢ်ကစီၣ်န့ၣ်ဒုးတကွဲးတမၤဖျါဝဲဒၣ်ဒံးဘၣ်. အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤတၢ်ကစီၣ် လၢဒုးသ့ၣ်ညါ ဒီးဒုးကွၢ် တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.